ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမး, အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မိၢ်ပၢ်သရၣ်သမါကၠီနီၤ, တနီၤနီၤအိၣ်ဒီးကမ့ၢ်လၢဟါလၢအဂ့ၤ လၢကီၢ်အမဲရကၤတကပၤဒီး ကီၢ်မုၢ်နုာ်တကပၤဒီးမ့ၢ်ဝဲဒၣ်ဂီၤလၢအဂ့ၤ, ဒီးတနီၤနီၤအိၣ်ဒီးကမ့ၢ်လၢနံၤလၢအဂ့ၤဒ်န့ၣ်, မ့မ့ၢ်လၢကီၢ်မုၢ်ထီၣ်ဒီးဟါလၢအဂ့ၤနီၤ ပကတဲမးဒ်န့ၣ်. ဒီးတဂီၤညါအံၤ မ့မ့ၢ်လၢကီၢ်မုၢ်နုာ်ကီၢ်အမဲရကၤန့ၣ် မ့ၢ်ဝဲဒၣ်လါအ့ဖြ့ၣ် 23 သီ 2026 နံၣ်န့ၣ်နီၤ, ထံၣ်လိာ်သးလၢတဂီၤညါအံၤ ပှဲၤဒီးတၢ်သူၣ်ခုသးခု, တၢ်ဆိၣ်ဂ့ၤဆိၣ်ဝါအီၣ်မူးအိၣ်ပှဲၤနီၤ အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မးနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါလၢကတဲပၠးဒီပုၢ်ဒီဝဲၢ်ဟီဒ်န့ၣ် ဒီးမ့ၢ်တၢ်ကစီၣ်လၢအမုာ်တခါလီၤ. ဒီးလၢပှၤတနီၤနီၤအဂီၢ်ဒီး တကဲထီၣ်တၢ်သးမံဘၣ်စ့ၢ်ကီးအိၣ်မးနီၤ. ဘၣ်ဆၣ်သနာ်က့ဒီး မ့မ့ၢ်လၢယဲတဂၤဒီး ယပလၢၢ်ဘၣ်လၢအကဲထီၣ်ဝဲတၢ်သူၣ်မံသးမုာ်တခါစ့ၢ်ကီးလီၤ. ပမ့ၢ်ကွၢ်တၢ်ဂီၤဝဲန့ၣ်မးနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တတီၤန့ၣ်နီၤ ဘၣ်ထွဲဘၣ်ဃးဝဲဒၣ်တၢ်ဂ့ၢ်တခါလၢ ပသ့ၣ်ညါလၢတၢ်ကရၢကရိ လၢဘၣ်တၢ်ဒုးအိၣ်ထီၣ်လၢကညီဖီၣ်စုကဝဲၤသၢဖု လၢအမ့ၢ်ဝဲဒၣ် KNA ပသ့ၣ်ညါလၢ Karen National Army လၢအထုးဖးက့ၤအသးဒီး BGF တဖုအံၤ ကိးလီၤသးလၢ KNA ဒီး DKBA အကျိုးပြု ဒီး PC နီၤ PC အီၤဒုးဒီးမ့ၢ်ဝဲဒၣ် KNU KNLA Peace Council မးနီၤ PC အဖွဲ့မးနီၤ အဝဲသ့ၣ်ဒုးအိၣ်ထီၣ်ဝဲဒၣ်တၢ်ကရၢကရိတခါလၢအမ့ၢ်ဝဲဒၣ် ကိးဝဲဒၣ်လၢ KNPBC မးနီၤ ကိးဝဲဒၣ်ဒ်န့ၣ် KNPBC အထီန့ၣ်မ့ၢ်ဝဲဒၣ် Karen National Peace နီၤ ကိးဒၣ်လၢ Baptist Committee မးနီၤ ခီပညီန့ၣ်မ့ၢ်ဝဲဒၣ်ကညီကလုာ်တၢ်မုာ်တၢ်ခုၣ်အဂီၢ် ကမံးတံာ်မးနီၤ တၢ်မုာ်တၢ်ခုၣ်အဂီၢ်ကမံးတံာ် ကရင်အမျိုးသားငြိမ်းချမ်းရေးဖော်ဆောင်မှုကော်မတီ မးနီၤ ခီပညီန့ၣ် အဝဲသ့ၣ်ဒုးအိၣ်ထီၣ်ဝဲတၢ်တဖုန့ၣ်သီသီလီၤ. ဒုးအိၣ်ထီၣ်ဝဲဒၣ်ဖဲလါအ့ဖြ့ၣ် 8 သီ 2026 အံၤန့ၣ်လီၤ. ဒီးပထံၣ်ဘၣ်လၢ တၢ်ဂ့ၢ်တၢ်ကျိၤအီၤဒ်န့ၣ် အဝဲပကတဲမးလၢအဝဲသ့ၣ်လဲၤမၤစၢၤဝဲဒၣ် ကညီပှၤဘၣ်ကီဘၣ်ခဲနီၤ လၢအဟဲဃ့ၢ်ထီၣ်အိၣ်ကဒုဝဲဒၣ်ဖဲ PC ဟီၣ်ကဝီၤပူၤ ဟံၣ်ဖိဃီဖိအဒူၣ် 3000 ဘျဲၣ်မးနီၤ ဒီးပှၤနီၣ်ဂံၢ်န့ၣ် 19000 နီၤ ဒီးအဝဲသ့ၣ်လဲၤမၤစၢၤဝဲဒၣ်တၢတဘျီတၢ်ဂ့ၢ်တၢ်ကျိၤ ဒီးတၢ်ကစီၣ်ခံခါတခါလၢအံၤတခါဒီး တမ့ၢ်တၢ်ကစီၣ်လၢအမုာ်ဒီး တမ့ၢ်တၢ်ကစီၣ်လၢ အဝဲဘၣ်ပသူၣ်မုာ်သးမုာ်ဘၣ် တၢ်ကဲထီၣ်သးဘၣ်ဃးကဒါက့ၤဝဲဒၣ်လၢသုးက့သၢတပၤ ကမျၢၢ်တၢ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်န့ၣ်လီၤ. အဝဲန့ၣ်ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်မ့ၢ်ဝံၤန့ၣ် ကအိၣ်စ့ၢ်ကီးဒီးတၢ်ပဲာ်ထံနီၤဖးတဆံးတက့ၢ်ဒ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် ဒီပုၢ်ဒီဝဲၢ်မ့ၢ်ဒၣ်ဒ်အံၤမးနီၤ KNBPC နီၤ ကိးဒၣ်လၢ KNBPC နီၤ sorry KNPBC မးနီၤ တၢ်လဲၤမၤစၢၤဝဲဒၣ်ပှၤဃ့ၢ်တၢ်ဒုးလၢဘျီဝဲအံၤ တဲဝဲဒၣ်ပှၤဃ့ၢ်တၢ်ဒုး ပှၤဃ့ၢ်တၢ်ဒုးအဒူၣ် 3000 ဘျဲၣ်မးနီၤ ဒီးပှၤသ့ၣ်တဖၣ်ဒီးအိၣ်တၢ်လီၢ်ဖဲလဲၣ်အီၤဒ်န့ၣ် အဝဲပကတဲပၠးဒီပုၢ်ဒီဝဲၢ်ဖဲဖဲမးနီၤ ကီၢ်သူလ့ၤဟီၣ်ကဝီၤပူၤလၢအမ့ၢ်ဝဲဒၣ် KNU ဒူပျၢ်ယၤကီၢ်ရ့ၣ် လၢအမ့ၢ်ဝဲကီးတရံးကီၢ်ဆၣ်အပူၤ ခီဖျိတၢ်ဒုးတၢ်ယၤအဃိ ကမျၢၢ်လၢအဃ့ၢ်တၢ်ဒုးဟံၣ်ဖိဃီဖိအဒူၣ် 3000 ဘျဲၣ် ခီပညီကမ့ၢ်ဝဲ 3100, 3200 ဒ်န့ၣ်မးနီၤ ကွဲးဒုးကွဲးဒုး 3000 ဘျဲၣ်ဒ်န့ၣ်လီၤ. ဒီးတဖၣ်အဂီၢ်န့ၣ် ကညီတၢ်ကရၢကရိလၢဘၣ်တၢ်ဒုးအိၣ်ထီၣ်အဝဲအသီတဖု လၢအမ့ၢ်ဝဲဒၣ် Karen National Peace နီၤ ကိးဒၣ်လၢ Building Committee နီၤ Building Committee လၢအမ့ၢ်ဝဲ KNPBC ကညီကလုာ်တၢ်မုာ်တၢ်ခုၣ်အဂီၢ်ကမံးတံာ် ကရင်အမျိုးသားငြိမ်းချမ်းရေးဖော်ဆောင်မှုကော်မတီ မးနီၤ မၤစၢၤဝဲဒၣ်ပှၤဘၣ်ကီဘၣ်ခဲပှၤဃ့ၢ်အိၣ်ကဒုတဖၣ် တၢ်အီၣ်တၢ်အီမိၢ်ပှၢ်သ့ၣ်တဖၣ်န့ၣ်လီၤ. တဲဝဲဒၣ် ဒီးဟီၣ်ကဝီၤတၢ်လီၢ်လၢအမ့ၢ်ဝဲဒၣ် KNU ဖၣ်အၣ်ကီၢ်ရ့ၣ် တနံဆါကီၢ်ဆၣ် KNLA KNLA သုးက့နွံတၢ်ပၢဟီၣ်ကဝီၤပူၤ ပှၤကမျၢၢ်သဝီဖိလၢအဟဲဃ့ၢ်တၢ်ဒုး ဟဲနုာ်လီၤဃ့ၢ်အိၣ်ကဒုတဖၣ် ဟဲ ဟံၣ်ဖိဃီဖိကအိၣ်ဝဲဒၣ်အဒူၣ် 3000 ဘျဲၣ်, ဒီးပှၤနီၣ်ဂံၢ်တခီန့ၣ် ကအိၣ်ဝဲဒၣ် 19000 ဘျဲၣ်စ့ၢ်ကီးန့ၣ်လီၤ. ခီပညီ ဟံၣ်ခိၣ်အဒူၣ် 3000 ဒီး ပှၤနီၣ်ဂံၢ်ကအိၣ်လၢန့ၣ်မ့ၢ်နီၤ, တနီၤနီၤဟံၣ်ဖိဃီဖိကအါကအိၣ်ဒီးကစးဂီၢ်ဒ်န့ၣ်မ့ၢ်နီၤ. ဒီးလၢပှၤဘၣ်ကီဘၣ်ခဲတဖၣ်အံၤအဂီၢ်န့ၣ် တၢ်လိၣ်ဘၣ်ဝဲတၢ်အီၣ်မိၢ်ပှၢ် နွံမံၤ ဘၣ်တၢ်လဲၤမၤစၢၤ ဟ့ၣ်မၤစၢၤဝဲဒၣ်န့ၣ် KNU KNLA PC ခီပညီ PC အခိၣ်နၢ်မ့ၢ်နီၤ, အလီၢ်ခၢၣ်သး အဝဲ ဖဲအဝဲ PC လီၢ်ခၢၣ်သးထိၣ်ကီးကိဟီၣ်ကဝီၤပူၤန့ၣ် အဝဲသ့ၣ်ဟဲဃ့ၢ်နုာ်လီၤဝဲဖဲန့ၣ်မ့ၢ်နီၤ. ဟဲဃ့ၢ်နုာ်လီၤအိၣ်ဝဲဒၣ်ဖဲန့ၣ် ခီပညီပှၤသ့ၣ်တဖၣ်န့ၣ် အိၣ်လၢ ကီးတရံးတကပၤမ့ၢ်ဂ့ၤ ဟဲပိာ်ထွဲအသးဒီဒူၣ်လီၤမ့ၢ်နီၤ, ပိာ်ထွဲအသးဒီးဟဲအိၣ်ဖှိၣ်ဒၣ်ဖဲန့ၣ်. ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်ဘၣ်ဃးတၢ်ဂ့ၢ်အံၤ PC ပှၤကတိၤတၢ်ပၢလၢအမ့ၢ်ဝဲသုးခိၣ်စီၤကၠီၤညိၣ်စံးဝဲဒၣ်ဒ်အံၤ, လၢပကွၢ်ထွဲတိစၢၤမၤစၢၤက့ၤကမျၢၢ်တဖၣ် သဝီဖိတဖၣ်အံၤအဂီၢ်န့ၣ် ပမၤစၢၤတန့ၢ်တထီၣ်ဘးအါအါဘၣ်, ဒီးပကိးထံၣ်လိာ်တၢၣ်ပီသကိးလိာ်သးဒီး ကညီဖီၣ်စုကဝဲၤကရၢအဂၤဒီး ပပာ်ဖှိၣ်ထီၣ်ပသး ပမၤစၢၤသကိးက့ၤတၢ်တပူၤဃီဒ်အံၤ ဖျါဃူဃူဖိးဖိးလီၤ. ကဲထီၣ်ဝဲတၢ်သူၣ်မုာ်သးမုာ် တၢ်ဃူတၢ်ဖိးပနီၣ်တခါစ့ၢ်ကီးလီၤ တဲဝဲဒၣ်မ့ၢ်နီၤ. ဆၢကတီၢ်ဖဲလါအ့ဖြ့ၣ် 21 သီ 2026 နံၣ်အနံၤန့ၣ် ပှၤဃ့ၢ်တၢ်ဒုးသဝီဖိသ့ၣ်တဖၣ်ဟဲတုၤထီၣ်ဝဲဒၣ်သတူၢ်ကလာ် ဟံၣ်ဒူၣ်အဒူၣ် 3000 ဒီး တဲဝဲဒၣ် ဘၣ်တၢ်ပတံထီၣ်ဝဲတၢ်ဂ့ၢ်တၢ်ကျိၤသ့ၣ်တဖၣ် ကဘၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်နီၤ တဲဝဲဒၣ်မ့ၢ်နီၤ တဖၣ်န့ၣ် ပကဘၣ်စဲးမၤစၢၤအဝဲသ့ၣ်အဂီၢ် ပကလုၢ်အီၣ်ဘၣ်ဒ်လဲၣ်န့ၣ် ပဂုာ်ကျဲးစၢးဃုကျဲသပှၢ်ကတၢၢ်စ့ၢ်ကီးလီၤ. အဝဲသ့ၣ်ကိးဂၤဒဲး မ့ၢ်ပှၤဘၣ်ကီဘၣ်ခဲဒီး ဃ့ထီၣ်ဝဲတၢ်သူၣ်ကညီၤသးကညီၤ လၢပအိၣ်ဒီးပပာ်ဖျါထီၣ်စ့ၢ်ကီးဝဲတၢ်လိၣ်ဘၣ်ဂ့ၢ်ဂီၤအူသ့ၣ်တဖၣ်အဖီခိၣ်န့ၣ်လီၤ. ဖဲန့ၣ် ပကိးထံၣ်လိာ်သးဒီးပှၤဘၣ်မူဘၣ်ဒါသ့ၣ်တဖၣ်ဝံၤဒီး ပလဲၤအိၣ်သကိးဝဲဒၣ်ပှၤဘၣ်ကီဘၣ်ခဲသ့ၣ်တဖၣ်အံၤလီၤ. ဒီးတဘျီဃီပလဲၤစိာ်ဃုာ်ဒီးတၢ်အီၣ်တၢ်အီ တၢ်မၤစၢၤသ့ၣ်တဖၣ်တဆံးတက့ၢ်န့ၣ်လီၤ. ပဝဲဒၣ် ပလဲၤစိာ်တၢ်မၤစၢၤသ့ၣ်တဖၣ်န့ၣ် ပာ်ဝဲဒၣ်ဒ်အမ့ၢ်ဝဲဒၣ်ဘုသး တဲဖးဒိၣ် အဝဲခီပညီပယီၤကိးဒၣ်တတ့ကွဲမ့ၢ်နီၤ, တၢ်လၢတတ့ကွဲန့ၣ် ပကတဲလၢခံဘိသ့လီၤမ့ၢ်နီၤ, အိၣ်ဝဲဒၣ်တၢ်လၢတတ့ကွဲန့ၣ် ပကတဲမးလၢ ခံဘိမးတကးဘၣ် ဒီပုၢ်ဒီဝဲၢ်နီၤ, ခံဘိဘျဲၣ်နီၤ, ပကတဲတၢ်အိၣ် 16 တလီၢ်မ့ၢ်နီၤ, မ့ၢ်တဲတလဲၣ် 16 တလီၢ်နီၤ, 16 တလီၢ်သုတယာ်ဘၣ်လီၤ. လၢပအိၣ်ဒဲကဝီၤကွၢ် 15 သီ 4 တလီၢ်မ့ၢ် အဃိန့ၣ် 16 တလီၢ်န့ၣ် ဘုသးထၢၣ်ဒ်န့ၣ်ဖၣ်န့ၣ်မ့ၢ်နီၤ, အဝဲထၢၣ်ဖးဒိၣ်ဒ်န့ၣ်နီၤ, အဝဲပာ်ဝဲဒၣ်ခဲလၢာ်ခဲဆ့န့ၣ် တဲဝဲဒၣ်အထၢၣ် 4000, ဘုသးအထၢၣ် 4000, ဒီးပာ်ဝဲဒၣ်ဒီး တဲဝဲဒၣ်နီၤ သိအီၣ်အဖၣ်န့ၣ် 600, ဒီးတဖၣ်န့ၣ်အိၣ်ဝဲဒၣ် 12 ကိဒ်န့ၣ်မ့ၢ်နီၤ, ဒီးပာ်စ့ၢ်ကီးဝဲဒၣ်ဒီး တဲဝဲဒၣ် ဆိမိၣ်အဖၣ် 500, ဒီးညၣ်အုၣ်ညၣ်ဒၢ မိၢ်ဂ့ၤသၣ်အံသၣ်သ့ၣ်တဖၣ် တၢ်အီၣ်နွံမံၤ လၢပှၤဘၣ်ကီသ့ၣ်တဖၣ်အံၤအဂီၢ်န့ၣ်လီၤ တဲဝဲဒၣ်မ့ၢ်နီၤ. ဒီးတၢ်ဟူးတၢ်ဂဲၤတၢ်ပာ်ဖှိၣ်မၤသကိးတၢ်ဘျီဝဲအံၤန့ၣ် ပၣ်ဃုာ်ဝဲဒၣ်ဒီးကညီဖီၣ်စုကဝဲၤကရၢ တၢ်ဘူၣ်တၢ်ဘါခိၣ်နၢ် ကညီထံရူၢ်ကီၢ်သဲးခိၣ်နၢ်သ့ၣ်တဖၣ်လၢအမ့ၢ်ဝဲ လၢအဒုးအိၣ်ထီၣ်ဝဲကရၢလၢအမ့ၢ်ဝဲ KNPBC ကရၢအံၤ မ့ၢ်တၢ်အဆိကတၢၢ်တဘျီလၢ အဝဲသ့ၣ် ပဝဲတၢ်ဆိကတၢၢ်တဘျီလၢမၤစၢၤဘၣ်ဝဲဒၣ်ကညီပှၤဘၣ်ကီဘၣ်ခဲန့ၣ်လီၤ. ပှၤထုးထီၣ်တၢ်လၢဘူၣ်လၢာ်စ့အအါကတၢၢ်လၢတၢ်တိစၢၤမၤစၢၤဘျီဝဲအံၤန့ၣ် မ့ၢ်ဝဲဒၣ် KNA န့ၣ်လီၤ. သုးခိၣ်ဆံၣ်သူး တၢ်ကရၢဘၣ်ဒဲန့ၣ်အစုကဲးနီၤ, တၢ်ခါဒုးဂ့ၤလီၤ မၤစၢၤလီၤတကမၣ်အီၤ ဒီပုၢ်ဒီဝဲၢ်မ့ၢ်နီၤ, KNA န့ၣ်လီၤ တဲဝဲဒၣ် လၢကညီဟီၣ်ကဝီၤပူၤ တဲဝဲဒၣ် တၢ်လီၢ်အါတီၤ ဟီၣ်ကဝီၤအါတီၤအဖီခိၣ် ကညီကမျၢၢ် ထံဖိကီၢ်ဖိတဖၣ် တၢ်ဘၣ်ကွၢ်ဆၢၣ်မဲာ်ဒီး သုးမီၤစိရိၤတၢ်စုဆူၣ်ခီၣ်တကး တၢ်ဘၣ်ဃ့ၢ်တၢ်ဒုးတၢ်ယၤ ဘၣ်သုးလီၢ်သုးကျဲအိၣ်ထီၣ်ဝဲဒိၣ်ဒိၣ်မုၢ်မုၢ်လၢကီၢ်သူလ့ၤဟီၣ်ကဝီၤပူၤဝးဝးန့ၣ်လီၤ. အဖီခိၣ်အံၤ ကညီတၢ်ကရၢကရိ လၢကီၢ်ပူၤကီၢ်ချၢမ့ၢ်ဂ့ၤစ့ၢ်ကီး အိၣ်အါဖု လၢတၢ်သ့အိၣ်ဒီးအဝဲသ့ၣ် ဂုာ်ကျဲးစၢးဟူးဂဲၤမၤစၢၤတ့ၢ်ဝဲ တုၤဆၢကတီၢ်ခဲအံၤ ဂုာ်ကျဲးစၢးဝဲသပှၢ်ပှၢ်ဘၣ်ဆၣ်သနာ်က့ တၢ်လီၤတူာ်လီၤကာ် ခီဖျိတၢ်လီၤတူာ်လီၤကာ် အိၣ်ဝဲဒၣ်စ့ၢ်ကီးလၢအဝဲသ့ၣ်တၢ်ဟူးတၢ်ဂဲၤအဖီခိၣ်လီၤ. ဒ်သိးဒီးဟီၣ်ကဝီၤတကဝီၤဘၣ်တကဝီၤလၢပကီၢ်သူလ့ၤပူၤ တၢ်တိစၢၤမၤစၢၤ က့ၤပပှၤကလုာ်ပှၤဘၣ်ကီဘၣ်ခဲ တဖၣ်အဂီၢ် တၢ်ဂံၢ်တၢ်ဘါ တၢ်ဟူးတၢ်ဂဲၤကဆူၣ်ထီၣ်ဝဲအဂီၢ်န့ၣ် ဆၢကတီၢ်ဖဲလါအ့ဖြ့ၣ် 8 သီ 2026 နံၣ်အနံၤန့ၣ် ဘၣ်တၢ်ကရၢကရိထီၣ်ဝဲဒၣ် KNPBC လၢကမၤစၢၤသဘျ့ဘၣ်ကညီ ပှၤဘၣ်ကီဘၣ်ခဲသ့ၣ်တဖၣ်လၢကညီဟီၣ်ကဝီၤပူၤန့ၣ်လီၤ. KNPBC အံၤ မ့ၢ်ဝဲကညီဖီၣ်စုကဝဲၤသၢဖု တီခိၣ်ရိၣ်မဲဝဲလၢအမ့ၢ်ဝဲ KNA, PC, DKBA အကျိုးပြုခိၣ်နၢ်ဒီး တၢ်ဘူၣ်တၢ်ဘါခိၣ်နၢ်ဒီး ကရၢထံရူၢ်ကီၢ်သဲးခိၣ်နၢ်သ့ၣ်တဖၣ်န့ၣ်လီၤ. ခီပညီဒီး အဝဲန့ၣ် အဲၣ်ဒိးတဲတစဲး ဒီပုၢ်ဒီဝဲၢ်မ့ၢ်နီၤ, အဝဲခီပညီန့ၣ် ပမ့ၢ်ကွၢ်လၢတကပၤဟီဒုဒီး ပှၤအါဂၤနၢ်ပၢၢ်လံမ့ၢ်နီၤ, တကပၤဟီဒုန့ၣ်နီၤ လၢတၢ်ဘၣ် ကညီဖိကဒဲဒဲ တၢ်တိစၢၤမၤစၢၤဒ်မ့ၢ်အိၣ်အီၤဒုဒီး မ့ၢ်တၢ်လၢအဂ့ၤလီၤ, တမ့ၢ်တၢ်လၢအကမၣ်ဘၣ်. ပတဲတၢ်ဒိၣ်မးနီၤ ခီပညီမ့ၢ်တဃုစၢၤလၢဒုးယၤဘၣ် သနာ်က့နီၤ မ့ၢ်တဃုစၢၤလၢဒုးယၤဘၣ်, မ့ၢ်အိၣ်ဒၣ်တၢ်ဒၣ်ဝဲ မၤတၢ်ဝဲတၢ်မုာ်တၢ်ခုၣ်ဒၣ်ဝဲလိၣ်ဘၣ် ဖီၣ်စုကဝဲၤနာ်က့ မ့ၢ်အိၣ်မၤစၢၤဒံး ဒီးပပှၤကလုာ်ဒ် မ့ၢ်မၤစၢၤဒံးဝဲအပှၤထံဖိကီၢ်ဖိဒ်အံၤ, ပှၤဃ့ၢ်အိၣ်ကဒုသ့ၣ်တဖၣ်မ့ၢ်ဟံးန့ၢ်စၢၤဝဲတၢ်ဘံၣ်တၢ်ဘၢဒီးတိစၢၤမၤစၢၤဒ်န့ၣ် မ့ၢ်ဝဲတၢ်ကဲဘျုးကဲဖှိၣ်ဖးဒိၣ်တခါ, ပမ့ၢ်တဲလၢတၢ်ကတိၤလဲၣ် မ့ၢ်ဝဲဒၣ်တၢ်ပၢၢ်ဆၢအကျဲလၢအခုၣ်တဘိစ့ၢ်ကီးလီၤ. အဝဲန့ၣ်မ့ၢ်ဝဲဒၣ်တၢ်ပၢၢ်ဆၢဝဲဒၣ်သုးမီၤစိရိၤလၢအကျဲလၢအခုၣ်တဘိစ့ၢ်ကီးလီၤမ့ၢ်နီၤ. ခီပညီဒီး အဝဲသ့ၣ်အီၤဒီး တဘၣ်သးဒုးဘၣ်, အဝဲသ့ၣ်ဒီး အဝဲသ့ၣ်ကအိၣ်ဒၣ်တၢ် ခီပညီဒီး အဝဲသ့ၣ်ဖီၣ်စုကဝဲၤ ကမၤဒၣ်ဝဲအမုၢ်ကျိၤဝဲၤကွာ်တၢ်ကစၢ်, သနာ်က့ဒီးလၢမုၢ်ကျိၤဝဲၤကွာ်ကျိၤကျဲတကပၤစ့ၢ်ကီးဒီး ပမ့ၢ်က့ၤကွၢ်ဒီး တၢ်ဘၣ်ဒိဘၣ်ထံးကညီဒီတကလုာ်လၢအကပီၤဒုးအိၣ်စ့ၢ်ကီးလီၤ. ဘၣ်ဆၣ်သနာ်က့ မ့ၢ်တမၤတံာ်တာ်ဝဲ ကညီတၢ်ပၢၢ်ဆၢတၢ်ဟူးတၢ်ဂဲၤ လၢတၢ်မၤစၢၤမီၤစိရိၤလၢဒုးယၤတကပၤဘၣ်ဒီး မၤစၢၤက့ၤကညီကမျၢၢ်လၢတၢ်တိစၢၤမၤစၢၤလၢတၢ်လိၣ်ဘၣ်သ့ၣ်တဖၣ်အံၤမ့ၢ်နီၤ မ့ၢ်တၢ်တခါဃီလၢတၢ်မၤစၢၤပှၤကလုာ်စ့ၢ်ကီးလီၤ. ပထံၣ်ဒ်န့ၣ်မ့ၢ်နီၤ. အဃိန့ၣ် ပဆၢမုၢ်လၢ်လၢပပှၤကလုာ်ကညီဖီၣ်စုကဝဲၤနီၤ တဖုဂ့ၤတဖုဂ့ၤနီၤ အဝဲပတဲတၢ်ဒိ မ့မ့ၢ်လၢသုးတကီၢ်သုးတၢ်ဘၣ်ကွၢ်ဆၢၣ်မဲာ် တၢ်ဘၣ်ဂံာ်ဂုာ်အဖီခိၣ်ဒီးတၢ်အံၤကီးတအိၣ်ဘၣ်. လၢကမျၢၢ်ထံဖိကီၢ်ဖိအဖီခိၣ်န့ၣ် မ်ပကပာ်ပနီၣ်ပပှၤကလုာ်ကညီကမျၢၢ်ဒ်ပမ့ၢ်ကမျၢၢ်တကလုာ်ဃီအဂ့ၢ်န့ၣ်အီၤဒီး အဲၣ်ဒိးတဲဒ်န့ၣ်တထံၣ်မ့ၢ်နီၤ. မ့မ့ၢ်လၢသုးဖီၣ်ကျိကဒဲဒဲအီၤဒီး တၢ်အံၤကီးတအိၣ်ဘၣ်မ့ၢ်နီၤ. နၤဖီၣ်ကျိယၤဖီၣ်ကျိဒီး နၤသုးယၤသုးဒီးဝဲန့ၣ်သဒၣ်အီၤ တၢ်ဝဲန့ၣ်အီၤဒီးသုးတၢ်ဂ့ၢ်တၢ်ကျိၤလီၤမ့ၢ်နီၤ. သနာ်က့မ့မ့ၢ်လၢကမျၢၢ်အီၤဒ်န့ၣ် ပာ်ဒ်မ့ၢ်သုကမျၢၢ် သုမ့ၢ်ကညီကလုာ်နီၤ သုမ့ၢ်လီၤဖးသၢဖုလွံၢ်ဖုယဲၢ်ဖုဃုဖုအံၤနာ်က့သ့ၣ်န့ၣ် မ့မ့ၢ်လၢသုကလုာ် ဒီးသုထံဖိကီၢ်ဖိကမျၢၢ်န့ၣ် ပာ်ဂံၢ်ပာ်ဘါအီၤလၢအမ့ၢ်သုပှၤကလုာ်အီၤဒ်န့ၣ် အဝဲန့ၣ်သးပ့ၤနီၣ်တဂ့ၤမ့ၢ်နီၤ. အဲၣ်ဒိးတဲဒ်န့ၣ် အဝဲန့ၣ်မ့မ့ၢ်လၢစုကဝဲၤတၢ်ဘၣ်ဂံာ်ဂုာ်ဒီး ပဆၢတဲာ်တသ့ဘၣ် အဝဲန့ၣ်နီၤ. အဝဲန့ၣ်အိၣ်ဒိးသန့ၤအသးလၢသုခိၣ်သုးနၢ်သ့ၣ်တဖၣ်တၢ်နဲၣ်လီၤဖီခိၣ်လီၤ. သနာ်က့မ့မ့ၢ်လၢထံဖိကီၢ်ဖိကမျၢၢ်ဒ်န့ၣ်နီၤ ထဲဒၣ်လၢဘၣ်ကွၢ်ဆၢၣ်မဲာ်နီၤ လၢမီၤစိရိၤတဖုအံၤ အတၢ်သူတၢ်စုဆူၣ်ကီၣ်တကး တၢ်မၤသံမၤဝီပပှၤကလုာ်အံၤအဖီခိၣ်န့ၣ်နီၤ အဃိသတးဒီး ပသုတပာ်ပပှၤကလုာ် ပကမျၢၢ်သ့ၣ်တဖၣ်လၢပဒုၣ်ပဒါတဂ့ၤ. မ်ပကပာ်သကိးပပှၤကလုာ် ပကမျၢၢ်သ့ၣ်တဖၣ်လၢအမ့ၢ်ဝဲဒၣ်ပပှၤကလုာ်တကလုာ်ဃီတပူၤဃီန့ၣ် မ့ၢ်တၢ်ဆၢမုၢ်လၢ်အါထီၣ်စ့ၢ်ကီးန့ၣ်မ့ၢ်နီၤ. အဲၣ်ဒိးတဲဘၣ်ဒ်ဟ့ၣ်ဂံၢ်ဘါဒီပုၢ်ဒီဝဲၢ်ဒ်န့ၣ်မ့ၢ်နီၤ. နာ်က့မ့မ့ၢ်ဒုးသုးမီၤစိရိၤဒီးဒုးအီၤ, မ့ၢ်တဒုးဘၣ်ဒီးမၤတံာ်တာ်တၢ်ပၢၢ်ဆၢတဂ့ၤ. အဝဲ သနာ်က့လၢတၢ်မၤမုၢ်ကျိၤဝဲၤကွာ်လၢသုတၢ်ကရၢကရိဖုဖုဒီး အဝဲတၢ်အိၣ်သးဖီခိၣ်ဒီးတလိၣ်ဘၣ်မ့ၢ်နီၤ. သနာ်က့မ့မ့ၢ်လၢသုပှၤကလုာ်ဒုး မ့ၢ်စဲးမၤစၢၤအါထီၣ်ဒ်န့ၣ် မ့ၢ်တၢ်လၢအဂ့ၤလီၤမ့ၢ်နီၤ. ဒီးပစံးဘျုးဘၣ်စ့ၢ်ကီးဒီပုၢ်ဒီဝဲၢ်လၢ အအိၣ်လၢထံချၢကီၢ်ချၢမ့ၢ်ဂ့ၤ တၢ်ကရၢကရိလၢအဝဲသ့ၣ်ကစၢ်ကရၢကရိထီၣ်ဝဲလၢတဘျးစဲသးဒီး ကညီဖီၣ်စုကဝဲၤကရူၢ်ကရၢဘၣ်သ့ၣ်အိၣ်စ့ၢ်ကီး လၢမၤစၢၤက့ၤပှၤကလုာ် ဟူးဂဲၤဒ်န့ၣ်အိၣ်စ့ၢ်ကီးလီၤ. ဒီးဘၣ်ထွဲသးဒီး အဝဲကီၢ်ပူၤတၢ်ကရၢကရိ အိၣ်လၢဒ်သိးလၢ KNU စုတီၤဖီလာ်မ့ၢ်ဂ့ၤ, တၢ်ဘျးစဲမ့ၢ်ဂ့ၤ, တၢ်ကရၢကရိလၢအဂၤသ့ၣ်တဖၣ်မ့ၢ်ဂ့ၤ, ကညီဖီၣ်စုမ့ၢ်ဂ့ၤ စ့ၢ်ကီးန့ၣ် ဂုာ်ကျဲးစၢးဝဲ မၤစၢၤဝဲအိၣ်ဒီဒူၣ်စ့ၢ်ကီးပသ့ၣ်ညါမ့ၢ်နီၤ. သနာ်က့ဒီး ဟီၣ်ကဝီၤတၢ်လီၢ်အါတီၤ အဝဲတၢ်လီၢ်အါတီၤလၢပပၢပဆှၢန့ၢ်လၢပလီၤဆီဒၣ်တၢ်လၢကီၢ်ပူၤပာ်မ့ၢ်နီၤ, တဂၤလၢသနၢၣ်လၢအဝဲသ့ၣ်တၢ်ကရၢကရိဒၣ်ဝဲစုာ်စုာ်ကဟုကယာ်ဝဲမ့ၢ်န့ၢ် မၤစၢၤအါထီၣ်ပှၤကလုာ်သ့ၣ်တဖၣ်တၢ်ကီတၢ်ခဲ မၤစၢၤဝဲလၢ တၢ်သံအိၣ်ဒီးအဝဲသ့ၣ်မ့ၢ်န့ၢ်ထဲန့ၣ် ပဘၣ်စံးဘျုးအဝဲသ့ၣ်စ့ၢ်ကီးလီၤမ့ၢ်နီၤ. အဝဲန့ၣ်တၢ်လၢ ပကတဲတၢ်လၢနကတဲ political တၢ်လၢထံရူၢ်ကီၢ်သဲးအတၢ်ဂ့ၢ်န့ၣ် ဒီပုၢ်ဒီဝဲၢ်နကဘှါရှဲအီၤန့ၣ် မ့ၢ်တၢ်ကီဖးဒိၣ်တခါညါမ့ၢ်နီၤ, ကျဲဘိဘိကလုာ်လုာ်မ့ၢ်နီၤ, ဒီးပပှၤတကလုာ်တၢ်အိၣ်သးအဖီခိၣ်အံၤမ့ၢ်နီၤ. န့ၣ် အဝဲန့ၣ်မ့ၢ်ဝဲတၢ်ဂ့ၢ်တခါလၢပသ့ၣ်ညါလၢပမ့ၢ်တဲလိၤလိၤန့ၣ် KNA အတၢ်မၤစၢၤဝဲဒၣ် ပှၤဘၣ်ကီဘၣ်ခဲနီၤ. ပမ့ၢ်ကွၢ်ဒီး ဖးအါညါဒီပုၢ်ဒီဝဲၢ်နီၤ, ပှၤ 19,000 ဘုသးအတဲာ် 3,000 ပာ်လီၤတတဲာ်န့ၣ် အဝဲကအိၣ်အဖီ 50 ဒူၣ်န့ၣ် ပကပာ်လီၤဖဲအဖီ 50 လီၤ. န့ၣ်နမ့ၢ်ဘၣ်ပှ့ၤန့ၣ် ကျိၣ်လဲၤစ့န့ၣ် မ့မ့ၢ်ဒ်သိးလၢပအိၣ်လၢကီၢ်ချၢနာ်က့သ့ၣ်ဂ့ၤန့ၣ် ပမ့ၢ်ဟးထီၣ်ဖှိၣ်လိာ်သးန့ၣ် ကဘၣ်ထီၣ်ဖှိၣ်ဘၣ်တပျၢ်ညါဒီပုၢ်ဒီဝဲၢ် တတူၢ်ကလာ်တညီဘၣ်နီၤ. အဝဲန့ၣ်လီၤလၢစ့ဘျုး လီၤလၢစ့လၢကလီၢ်ညါမ့ၢ်နီၤ, စ့ယိၤပမ့ၢ်တဲသ့လီၤ. ဘုသးမ့ၢ်ဂ့ၤ ဒီးဘုသးတၢ်လုၢ်တၢ်ပှ့ၤခဲအံၤ ဒီးသိအီၣ်မ့ၢ်ဂ့ၤ ဆိကမိၣ်အံသၣ်မ့ၢ်ဂ့ၤမ့ၢ်နီၤ, တၢ်သ့ၣ်တဖၣ်န့ၣ်ဒီး တၢ်အဝဲပကတဲယၤလဲၣ် ကဲထီၣ်တၢ်ကဲဘျုးကဲဖှိၣ်ဖးဒိၣ်ညါမ့ၢ်နီၤ လၢပှၤဘၣ်ကီဘၣ်ခဲတဖၣ်အဂီၢ်မ့ၢ်နီၤ. ဘၣ်မနုၤအဃိလဲၣ် တဘျီတ့ၢ်အခါန့ၣ် ပဝဲန့ၣ်ပလဲၤခီဖျိဘၣ် တၢ်ကီတၢ်ခဲနီၤ လၢ ဒ်န့ၣ်အိၣ်စ့ၢ်ကီးလီၤမ့ၢ်နီၤ. တၢ်လၢပှၤဘၣ်ကီဘၣ်ခဲဒီး ဆၢမုၢ်လၢ်ဝဲဒၣ် တၢ်သန့ၤလၢပှၤကိးကပၤဒဲးအအိၣ်လီၤမ့ၢ်နီၤ. ဒီးအဝဲန့ၣ်မ့ၢ်နီၤ ပသုတထံၣ်လၢ ပှၤတဖုန့ၣ် လဲၤမၤစၢၤတၢ်ဒ်န့ၣ် ဘၣ်ထွဲဒီး အဝဲ KNA ဘၣ်ထွဲဒီး BGF ဘၣ်ထွဲ DKBA မ့ၢ်ပယီၤပှၤတၢ်ဒ်န့ၣ်သ့ၣ်တဖၣ်န့ၣ် ပတလိၣ်ကွၢ်တၢ်ထဲန့ၣ်ဘၣ် ဒီပုၢ်ဒီဝဲၢ်မ့ၢ်နီၤ. ပဘၣ်သးမံထွဲတကလုာ်လၢကညီဖီၣ်စုကဝဲၤမ့ၢ်လီၤဖးနာ်က့ဖဲလဲၣ်ဖဲလဲၣ်န့ၣ် မ့မ့ၢ်လၢအပှၤကလုာ်ဘၣ်ကီဘၣ်ခဲမ့ၢ်က့ၤမၤစၢၤက့ၤဝဲဒ်အံၤန့ၣ် မ့ၢ်တၢ်လၢ ပကတဲလၢ ပကတဲပဟ့ၣ်ဝဲ credit အဂ့ၤတခါစ့ၢ်ကီးလီၤမ့ၢ်နီၤ. တမ့ၢ်လၢတၢ်ကရၢကရိတဖုအံၤလဲၤမၤစၢၤဘၣ်ဒီးတၢ်ကရၢကရိတဖုအဂ့ၤ, တၢ်ကရၢကရိတဖုအံၤမၤစၢၤဘၣ်တၢ်ကရၢကရိတဖုအံၤဂ့ၤ, တၢ်တဖုန့ၣ်မ့ၢ်ဝဲဒၣ်န KNU ဖိလံၤလီၤ, တၢ်တဖုန့ၣ်မ့ၢ် PC ဖိလံၤလီၤ, တၢ်တဖုန့ၣ်မ့ၢ် DKBA ဖိလံၤလီၤ, တၢ်တဖုန့ၣ်မ့ၢ်ဝဲဒၣ် ကဲဝဲဒၣ်မတၤလဲၣ် KTLA အဖိလံၤလီၤ, တၢ်တဖုန့ၣ်မ့ၢ်ဝဲဒၣ် အဝဲ BGF အဖိလံၤလီၤ. BGF တဖုန့ၣ်ဟီဒုးတယၤတဘၣ်အီၤတအိၣ်ဒီးခဲနီၤ, အဝဲသ့ၣ်လၢကျိၤကျဲမၤအီၤလီၤ. အဃိတၢ်န့ၣ် သုတကွၢ်တၢ်ဒ်န့ၣ်ဂ့ၤ, သုကွၢ်လၢအမ့ၢ်ဝဲအီၤ, ပမ့မ့ၢ်ပှၤဖီၣ်စုကဝဲၤ မ့ၢ်ဖံးဘၣ်ခိၣ်တၢ်ပနီၣ်မ့ၢ်တဒ်သိးသနာ်က့ ကလုာ်အီၤဒ်န့ၣ် မ့ၢ်ပပှၤကလုာ်လီၤ. ပှၤဘၣ်ကီဘၣ်ခဲန့ၣ် မ့ၢ်ဒၣ်ပကလုာ်ဘၣ်ကီဘၣ်ခဲဒ်သိးသိးလီၤန့ၣ် မ့ၢ်မၤစၢၤန့ၣ်မ့ၢ်တၢ်လၢအဂ့ၤလီၤ. အဃိန့ၣ် တၢ်ဂ့ၢ်တၢ်ကျိၤ ဒ်န့ၣ်အသိးစ့ၢ်ကီးလၢတၢ်လီၢ်အဂၤ လၢသုးက့တၢဟီၣ်ကဝီၤပူၤဒ်ပသ့ၣ်ညါအသိးမ့ၢ်နီၤ, ခဲသုးမီၤစိရိၤဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးသိၣ်မှံၤသုးပာ်ဖှိၣ်ဘၢၣ်စၢၤဒီးတၢ်ဒုးတၢ်ယၤဒီး ကမျၢၢ်စ့ၢ်ကီးလၢန့ၣ်အဂၤလၢကလးတဖၣ်ကလး လီၤဆီဒၣ်တၢ်လၢဒူသထူၣ်ကီၢ်ရ့ၣ်မ့ၢ်နီၤ, တၢ်ကီတၢ်ခဲ တၢ်လိၣ်ဘၣ်စ့ၢ်ကီး တၢ်အီၣ်တၢ်အီသ့ၣ်တဖၣ်အိၣ်ထီၣ်ဝဲ ဒီးတၢ်ကရၢကရိဒီး မၤစၢၤဒုးမၤစၢၤသပှၢ်လီၤ. သနာ်က့ဒီးတၢ်ခဲလၢာ်ဒ်ပသ့ၣ်ညါလီၤ. တၢ်တကူတလၢဘၣ်ဆၢကတီၢ် ဖဲတၢ်သ့အိၣ်ဒီး ပှၤမၤလၢမၤလၢဂ့ၤကတၢၢ်ဒ်မ့ၢ်နီၤ. စံးဘျုးဘၣ်ပှၤလၢမၤစၢၤတၢ်သ့ၣ်တဖၣ်စ့ၢ်ကီးမ့ၢ်ဂ့ၤ, လၢသုးက့တၢတပၤမ့ၢ်ဂ့ၤ, လၢပှၤလၢကမျၢၢ်လၢဆၢမုၢ်လၢ်ဒိးန့ၢ်ဘၣ်ဒံးတၢ်သ့ၣ်တဖၣ်အဂီၢ်ဒီး တၢ်ကကူကလၢဒၣ်ဝဲလၢအဝဲသ့ၣ်ဂီၢ် ချ့ချ့အဂီၢ်စ့ၢ်ကီး ပဆၢမုၢ်လၢ်စ့ၢ်ကီးလီၤမ့ၢ်နီၤ, ကကူကလၢဒၣ်ဝဲ. အဝဲပကလဲၤဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်ဒီး တၢ်ဂ့ၢ်လၢသုးက့သၢတကပၤ, သုးက့သၢတကပၤဒီး ဖးန့ၣ်လီၤဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ်တဲဝဲဒၣ်ဒ်အံၤမ့ၢ်နီၤ, သုးမီၤစိရိၤခးလီၤဝဲကျိဖးဒိၣ်အဃိ ကမျၢၢ်ဘၣ်ဒိတဂၤဒီးဟံၣ်ခံဖျၢၣ်ဘၣ်ဒိဟးဂီၤကဒါက့ၤဝဲဒၣ်. တၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒၣ်ဖဲ လါအ့ဖြ့ၣ် 23 သီလၢ KNU လီၢ်ခၢၣ်သးတကပၤ ကွဲးဒ်မ့ၢ်နီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ကီၢ်ရ့ၣ်ချၢၣ်လွံၢ်ထူၣ် ကီၢ်ဆၣ်မူအပူၤ ဖဲ KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ကီၢ်ရ့ၣ်ချၢၣ်လွံၢ်ထူၣ် ကီၢ်ဆၣ်မူအပူၤန့ၣ် ဖဲ 2026 နံၣ် လါအ့ဖြ့ၣ်အသီ 20 အနံၤန့ၣ် သုးမီၤစိရိၤအသုးရ့ၣ်လၢအမ့ၢ်ဝဲခီၣ်ချ့သုးရ့ၣ် ခမရ 303 ခးလီၤဝဲကျိဖးဒိၣ် 120 မမ တဖျၢၣ်အဃိ လီၤတဲာ်ပိၢ်ဖးဖဲ ကိးဝဲဒၣ်လၢ မ့မၣ်ပ့ၤသဝီပူၤဒီး အူစီၤမျိုး ဒီး ဒေါ်မအူ အဟံၣ်ဘၣ်ဒိဟးဂီၤ တကးဒံးဘၣ်အမဲာ်ညါ ပှၤဃ့ၢ်မှံဟးဖျိး ဟဲဖဲလဲၢ်ပၣ်ကိသဝီလၢ မ့ၢ်ဝဲဒၣ်အူည့ခဲၣ် သးနံၣ်အိၣ် 46 နံၣ် ဘၣ်ဒိစ့ၢ်ကီးဝဲဒၣ်န့ၣ်လီၤ. သုးမီၤစိရိၤတဖုအံၤ သူဝဲကဘီယူၤ drone ကျိဖးဒိၣ်သ့ၣ်တဖၣ်ဒီး ပညိၣ်ခးလီၤတၢ်လၢ ကီၢ်သူလ့ၤတၢ်ပၢဟီၣ်ကဝီၤပူၤ ကမျၢၢ်အိၣ်ဆိးတၢ်လီၢ် ကမျၢၢ်ဖိတဖၣ် တၢ်ဖံးအီၣ်မၤအီၣ်အလီၢ်သ့ၣ်တဖၣ်အဃိ ကမျၢၢ်ထံဖိကီၢ်ဖိတဖၣ် ဘၣ်အိၣ်မူဝဲဒၣ်လၢတၢ်ပျံၤတၢ်ဖုးပူၤကိးမုၢ်နံၤဒဲးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်သုးက့သၢတကပၤ ကမျၢၢ်တၢ်ကီတၢ်ခဲမ့ၢ်နီၤ. ဒီပုၢ်ဒီဝဲၢ်နီၤ, အဝဲမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လီၤ. ဒီးလၢတၢ်ကစီၣ်အဂၤဒီးလီၤတိၢ်လီၤဆီတအိၣ်ဘၣ်နီၤ, နၢ်ဟူလၢ BGF သုးခိၣ်မီၢ်သိးန့ၣ် အဝဲဃ့ထီၣ်ဝဲဒၣ်လၢကဟးထီၣ်လၢသုးမီၤစိရိၤ အစုတီၤဖီလာ်, ဘၣ်ဆၣ်သနာ်က့ တၢ်ဟီၣ်ခိၣ်မဲာ်ဖံးခိၣ်တၢ်အိၣ်သးန့ၣ်မ့ၢ်နီၤ, ခဲအံၤန့ၣ် အဝဲအပှၤသ့ၣ်တဖၣ်န့ၣ် ဟံးဒံးတၢ်ဘံၣ်တၢ်ဘၢဒီးသုးမီၤစိရိၤဒ်သိးသိးဒ်လီၤမ့ၢ်နီၤ. အဝဲန့ၣ်ဟူးဂဲၤဒံးဝဲဖဲရၤမတံအကျဲန့ၣ် အဝဲတထုးပှၤဒံးဘၣ်နီၤ, တၢ်ဂ့ၢ်န့ၣ်အိၣ်ဒ်န့ၣ်တကုာ်စ့ၢ်ကီး. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်နီၤ, တၢ်လၢအဲၣ်ဒိးတဲလီၢ်ခံကတၢၢ်န့ၣ် ပကညီတကလုာ် ယဆိကမိၣ်ကညီဖီၣ်စုကဝဲၤခဲအံၤအိၣ်ဝဲဖုလဲၣ်, အိၣ်ဝဲဒၣ် KNL ပတဲဒိ KNU မ့ၢ်နီၤ, KNU ဖီလာ်ဒီးကအိၣ်ဝဲဒ်သိး KNU, KNDO, KNLA, KNDO ဒီးပၣ်ဃုာ်လၢ KNU လံ, ဒီးအိၣ်ဝဲဒၣ် KNU, DKBA, DKBA ဒ်ခံဖု, ဒီး BGF, BGF ဒီး KNA စ့ၢ်ကီးအိၣ်ထီၣ်, BGF, KNA ဒီးအဝဲ KTLA လၢပှၤဖီၣ်စုကဝဲၤသ့ၣ်တဖၣ်အံၤအကျါန့ၣ် ယဆိကမိၣ်န့ၣ် အါတက့ၢ်ကဘၣ်မ့ၢ်ဒီပုၢ်ဒီဝဲၢ်လီၤ. ဘၣ်မနုၤအဃိဒီပုၢ်ဒီဝဲၢ်စံးအါန့ၣ် အဝဲပသ့ၣ်ညါလီၤမ့ၢ်နီၤ, တနီၤနီၤဒုး အိၣ်သဝီတဖျၢၣ်ဃီ, တနီၤနီၤဒုးကကဲဝဲ DKBA တနီၤ, တနီၤနီၤဒုးကကဲဝဲ KNLA တနီၤ, တနီၤနီၤဒုးကကဲဝဲဒၣ် အဝဲ PC တနီၤ, ကအိၣ်ယၤန့ၣ် ကအိၣ်မး အါတက့ၢ်လၢကအိၣ်သးလီၤမး ဒီပုၢ်ဒီဝဲၢ်မ့ၢ်နီၤ, တအိၣ်ဘၣ်ဒုးတမ့ၢ်အအိၣ်လီၤ. ဒီးတနီၤနီၤန့ၣ်မးန့ၣ် ဒီပုၢ်ဒီဝဲၢ်လီၤ, ဟံၣ်ဖိဃီဖိတဖျၢၣ်ဃီလီၤနီၤ, ကၠီန့ၣ်ကဲလၢတပၤ, အပုၢ်န့ၣ်ကဲလၢအံၤတပၤ, တနီၤနီၤန့ၣ်မးန့ၣ် အဝဲဒီဖိပၢ်မးအိၣ်ဒံး, ဒီဖိပၢ်အပၢ်န့ၣ်ကဲလၢတပၤ, အပၢ်နုာ်လီၤလၢတပၤအိၣ်စ့ၢ်ကီးလီၤ. ဒီပုၢ်ဒီဝဲၢ်မ့ၢ်နီၤ, အဃိတၢ်န့ၣ် အဝဲဒ်လဲၣ်ဒ်လဲၣ်ဂ့ၤ, တၢ်ဆၢကတီၢ်ဒုးတလၢက့ၤ တဘျုးနံၣ်လံနီၤ, ပတတဲလၢတၢ်ဆၢကတီၢ်လၢအကြၢးဝဲတုၤဝဲပတသ့ၣ်ညါလၢၤဘၣ်. ဆၢကတီၢ်ဘၣ်လံလၢကညီဖိကဘၣ်အိၣ်ဃူဂ့ၤ, ဆၢကတီၢ်ဘၣ်လံလၢကညီဖိ ကဘၣ်အိၣ်တမံၤဃီဒီး တလိၣ်ပတဲလၢၤဘၣ်. တလၢက့ၤနံၣ် 70 လံ မ့ၢ်တဲတၢ်ကတိၤလၢနံၣ် 70 မးတကးလၢၤဘၣ်မ့ၢ်နီၤ. အဃိတၢ်န့ၣ် အကြၢးဝဲဘၣ်ဝဲန့ၣ်တကးလၢၤဘၣ်မ့ၢ်နီၤ, တလၢက့ၤလံ. ဒီးပဘၣ်ဘၣ်ယိၣ်အါထီၣ်လၢမ့ၢ်ကလီၤဖးအါထီၣ်ဒီး ပှၤပူၤလဲၤအီၤဒီးနဘၣ်ယိၣ်အါလီၤမ့ၢ်နီၤ. ဒ်လဲၣ်ဒ်လဲၣ်အီၤဒီး တၢ်သ့ၣ်တဖၣ်ပတဆၢနၢ်ဟူလၢၤ ဆၢလၢ တၢ်သဘျ့ဒီးတၢ်ဃူတၢ်ဖိးန့ၣ် ပဆၢမုၢ်လၢ်စိၤလီၤ. ထံကီၢ်န့ၣ် အဝဲပဝဲကိးဂၤဒဲးလိၣ်ဘၣ်ထံကီၢ် ဘၣ်ဆၣ်သနာ်က့န့ၣ် တၢ်ဃူတၢ်ဖိးဒီးတၢ်နာ်န့ၢ်လိာ်သးဒီး တၢ်ဂဲၤဆၢထၢၣ်က့ၤတပူၤဃီန့ၣ် မ့ၢ်တၢ်လၢအဆိ တၢ်တဒူၣ်န့ၣ်မ့ၢ်အိၣ်ဘၣ်န့ၣ် မ့ၢ်အိၣ်လံန့ၣ် မ့ၢ်တၢ်သးမံဖးဒိၣ်လံမ့ၢ်နီၤ. မ့ၢ်တအိၣ်ဒံးဘၣ်ဒီး လၢတၢ်ကသူၣ်ထီၣ်ထံကီၢ်အဂီၢ်ဒီး အဝဲန့ၣ်ဒီး ပှၤသးပှၢ်တဲဝဲ ဘၣ်တဖၢမီၤဒီး ဘၣ်တဖၢမီၤဝဲတကး ကလၢၤမီၤထူဘျုးဘိဒီးဝဲန့ၣ်. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် ပကထံၣ်လိာ်က့ၤသးလၢတၢ်ဂ့ၢ်တၢ်ကျိၤတၢ်ကစီၣ်လၢအလီၤတိၢ်လီၤဆီမ့ၢ်အိၣ်မးဒီး ကတဲပၠးဒီပုၢ်ဒီဝဲၢ်မ့ၢ်နီၤ. တနံၤညါအံၤ အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်အီၤတစိၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါလီၤ. တၢ်ဘျုး.